အိၣ်လၢဂ့ၤကိးဂၤဒဲး, ယဟဲဘါယွၤဖဲအံၤတဘျုးဘျီ, ယကွၢ်ထီၣ်သရၣ်သမါယမ့ၢ်ဆၢဂ့ၤဆၢဝါလိာ်သးန့ၣ်, ဝဲ ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ဆၢဂ့ၤဆၢဝါလိာ်သးဒ်န့ၣ်, ယအိၣ်လၢတၢ်ဖီလာ်ဒီး ယကွၢ်ထီၣ်သရၣ်ယ တၢ်မုၢ်နံၤသးတစဲးတစဲး, ဘၣ်မနုၤအဃိလဲၣ်န့ၣ် ပဝဲဖိလၢကစၢၢ်ခိၣ်န့ၣ် ဆၢဂ့ၤဆၢဝါလိာ်ပသးထဲ ဂီၤလၢအဂ့ၤတခါလီၤ. ယသ့ၣ်နီၣ်ထီၣ်က့ၤလၢယဖိသၣ်တဂၤ, ဖိသၣ်တဂၤ လဲၤမၤလိတၢ်, အသရၣ်မုၣ်သိၣ်လိအီၤ ကမ္ဘာလုံးအကြောင်း, တၢ်လၢကမ္ဘာလုံးန့ၣ် ဟီၣ်ခိၣ်န့ၣ်ဖျၢၣ်တလၢာ်ဒီး ကမ္ဘာဆိုတာ လုံးတယ်, ကမ္ဘာလုံးတယ်ဆိုတာ ဟဲက့ၤတုၤလၢယၤ ဖးဝဲလၢကမ္ဘာလုံးတယ်, ဒီး အပၢ်တဲအီၤ, ဘယ်သူကနင့်ကို ကမ္ဘာလုံးတယ်လို့ သင်ပြထားသလဲ, တဲဝဲဒ်န့ၣ်, ကမ္ဘာဆိုတာ ပြားတယ်, အဝဲဘၣ်တဲထွဲအပၢ်ဆံး, ကမ္ဘာပြားတယ်, ဒီးလဲၤတုၤလၢ ကၠိပှၤအသရၣ်မုၣ်တီၢ်, အက့ၤတုၤလၢဟံၣ် အပၢ်တီၢ်, ယံာ်ယံာ်မၤတဝါဘၣ်အဃိန့ၣ်ဒီး တဲဝဲဒၣ်ဒ်လဲၣ်, ကမ္ဘာဆိုတာ အိမ်မှာပြားပြီးတော့မှ ကျောင်းမှာလုံးသည်, တဲဝဲဒၣ်ဒ်န့ၣ်, ပကွၢ်က့ၤခ့ခါဆၢကတီၢ်ခဲအံၤတၢ်မၤသး ယဲစ့ၢ်မးန့ၣ် ယအိၣ်လၢကစၢၢ်ခိၣ်န့ၣ် ယဆိကမိၣ်လၢဟီၣ်ခိၣ်န့ၣ်ကမ့ၢ်တၢ်ပျးကနါဒ်လီၤ. ဘၣ်ဆၣ်ခ့ခါခဲအံၤ ပကွၢ်က့ၤလၢတၢ်မၤသး ပှၤတကိးလၢ ဟီၣ်ခိၣ်ဒီဘ့ၣ်ဘၣ်, ကိးဝဲ ဟီၣ်ခိၣ်ဒီဖျၢၣ်, ပှၤကညီစၢဖှိၣ်န့ၣ် ကိးဝဲ Global Karen Baptist Fellowship, ဟီၣ်ခိၣ်ဒီဖျၢၣ်ဘျၢထံ တၢ်ရ့လိာ်မုာ်လိာ်ကရၢ, ကိးက့ၤဝဲဒ်န့ၣ် ဟီၣ်ခိၣ်ဒီဖျၢၣ်, ဟီၣ်ခိၣ်န့ၣ်မ့ၢ်တၢ်ဖျၢၣ်တလၢာ်လီၤ. မုၢ်တနံၤယလံာ်စီဆှံလၢယဃုထၢထီၣ် လၢ တၢ်ဖဲ ယိၤဟၣ် 15:16 န့ၣ်, သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢလံသုဒီး ပာ်လီၤသုဒ်သိးသုကလဲၤသးထီၣ်လၢတၢ်သးအိၣ်ဆိးကအိၣ်ကဆိး, ဒ်သိးဖဲဒၣ်ဒီး ဖဲဒၣ်သုဃ့တၢ်လၢယမံၤလၢပၢ်န့ၣ်, ဒီးအဝဲဒၣ်ကဟ့ၣ်လီၤသုလီၤ. သင်တို့သည် ငါ့ကို ရွေးကောက်ကြသည်မဟုတ်။ ငါသည် သင်တို့ကို ရွေးကောက်သဖြင့်၊ သင်တို့သည် သွား၍ တည်ကြည်သောအသီးကို သီးမည်အကြောင်းနှင့်၊ ငါ၏နာမကို အမှီပြု၍ ခမည်းတော်ထံမှ တောင်းသမျှကို ရမည်အကြောင်း သင်တို့ကို ငါခန့်ထား၏။ မ့တမ့ၢ်လၢကစၢ်ယွၤဃုထၢပှၤဘၣ်ဒီး, ယဲယမ့ၢ်တၢ်ဒ်ယမ့ၢ်န့ၣ်, တမ့ၢ်လၢသုကထံၣ်ဘၣ်ယၤဒ်သိးဘၣ်. ယကတဲဆိယအိၣ်ယဆိးလီၢ်ကျဲ, ယတၢ်မၤလိမၤဒိး အဂ့ၢ်အကျိၤနီၤ, မ့ၢ်တဆီတဆီဘၣ်. ယဲယအိၣ်လၢကညီသုးလ့ၣ်ကစၢၢ်ဒီခိၣ်, တီသးမးတီသးဆံးဆံး, ယဲယမ့ၢ်ကဲဘါဖိ, ယအိၣ်ဖျဲၣ်ထီၣ်လၢကညီသုးလ့ၣ်ကစၢၢ်ဒီခိၣ်, သဝီရခၢၣ်ဆံ, ပကွၢ် ပထံၣ်ဘၣ်ထဲကစၢၢ်ကျိလီၤ. ကလံၤ, ပကွၢ်လၢမုၢ်ထီၣ်တကပၤ, လၢကလံၤစိးတကပၤ, ပထံၣ်ဘၣ်ထဲသ့ၣ်မုၢ်ဝၤဘိကစၢၢ်ကျိ, တၢ်လုၢ်တၢ်တြီၤထံကျိထံကွာ်သ့ၣ်တဖၣ်, ဒီးပမ့ၢ်ကွၢ်က့ၤလၢ မုၢ်နုာ်တကပၤ ပကထံၣ်ဘၣ် ကီၢ်ပယီၤစံၣ်ပျီဖးလဲၢ်, ဒီးပထံၣ်ဆိအဝဲ ကီၢ်လိာ်ကျိ လၢအမ့ၢ်စံတီမံၤ, ယၤလၢပျီခၢၣ်သး ဖဲမုၢ်လီၤနုာ်အဆၢကတီၢ်, မုၢ်အလွဲၢ်သ့ၣ်တဖၣ် ဆဲးလီၤဘၣ်အဝဲ ကိၣ်လိာ်ကျိထံကျိ လဲၤဖျါထီၣ်ဝဲအကလုာ်ကလုာ်, ပပျၢ်ဃ့လၢအဒိၣ်မးလီၤ. ပမ့ၢ်ကွၢ်က့ၤလၢကလံၤစိးတကပၤ ပကထံၣ်ဆိဃီၤ နီၢ်ဘူၣ်ဘီအကစၢၢ် လၢအမ့ၢ်သးနီၢ်ဝ့ၤသးနီၢ်ယံလီၤ. ယဲယအိၣ်ဖျဲၣ်ထီၣ်တၢ်လီၢ်ဖဲန့ၣ်လီၤ. ပကတဲဒီး တၢ်အိၣ်ဖျဲၣ်ထီၣ်အလီၢ် ထဲန့ၣ်လီၤ. ယမၤလိတၢ်တီၤဖုၣ်ကၠိ, ယဖျိထီၣ်ဂ့ၤဂ့ၤဘၣ်ဘၣ်, မၤလိတီၤခၢၣ်သးကၠိ, ဖျိထီၣ်ဂ့ၤဂ့ၤဘၣ်ဘၣ်လီၤ. ဒီးဖဲန့ၣ်အခါန့ၣ် န့ၣ်ဝ့ ဟံးန့ၢ်တၢ်စိတၢ်ကမီၤဒီး သ့ဝဲ ပြည်သူပိုင် ကၠိတၢ်မနုၤဆၢန့ၣ် သ့ဝဲခဲလၢာ်ခဲဆ့, ကီၢ်ပယီၤဒီတဘ့ၣ် ပာ်ဝဲ ပြည်သူပိုင် တၢ်ဖိတၢ်လံၤတၢ်မနုၤဆၢခဲလၢာ်ခဲဆ့န့ၣ် ပမၤလိ ပဖျိထီၣ် နံၤထီၣ်ဝံၤဒီး ပကလဲၤဆူတၢ်လီၢ်အဂၤတအိၣ်, ပဘၣ်ခီဃီၤဆူတီအူ, မ့တမ့ၢ်ဆူသးနီၢ်ယံလီၤ. ဒီးဖဲအဆၢကတီၢ်န့ၣ် စးကူမးကူကၤလးန့ၣ် RC စီၤသီမး ယထီၣ်ဒၣ်လၢ RC Roman Catholic Mission အကၠိ အဃိန့ၣ် ယကတိၤပှၤကညီကျိာ်တဘၣ်, ယကတိၤဘၣ်ဒီးကဲဘၣ်ကျိာ်, အဝဲသ့ၣ်န့ၣ်သူဒၣ် Romanized Roman figure ပကိးလၢ Roman အသင်္ကေတ လၢအဃိန့ၣ် မ့ၢ်လၢ Romanized Roman figure န့ၣ် ယကတိၤဘၣ်, ယဖးဘၣ်, ယသ့ၣ်ညါ ခဲလၢာ်ခဲဆ့ ယကျိာ်လီၤန့ၣ် ယထီၣ်ဒံးဖဲန့ၣ် စီၤသီအိးထီၣ်ဝဲ private ကၠိ Saint Dominic High School ကိးဝဲ မိဘမဲ့ကယ်ဆယ်ရေးကျောင်း န့ၣ် ယထီၣ်ဖဲန့ၣ် ယဖျိထီၣ်ဃိးတီၤတနံၣ်, ယဖျိထီၣ်ဃိးတီၤ 10 နံၣ်နီၤ, နာ်က့ဒီး ဘၣ်တၢ်ဖျိးကွံာ်ဝဲ Saint Dominic High School ဝဲန့ၣ်, ဒီးယဘၣ်က့ၤသူၣ်လီၤဆူတီအူဝ့ၢ်, တီအူဝ့ၢ်ဝ့ၢ်ဝဲအံၤနီၤ, ယတတုၤပူၤနီတဘျီဘၣ်. ယထီၣ်တီၤခၢၣ်သးကၠိ ယဖျိမးန့ၣ် ယတတုၤပူၤတီအူနီတဘျီဘၣ်. ယဲတုၤတၢ်လီၢ်တတီၤအံၤန့ၣ် တၢ်လီၤဆီဘၣ်ယၤအိၣ်အါမး, သနာ်က့ဒီး ယသးသယုၢ်ဘၣ်ဒၣ်ထဲ ယဟံၣ်အိၣ်လၢကစၢၢ်ခိၣ်, ယဒ့ဖိလၢကစၢၢ်ခိၣ်လီၤ. မုၢ်ဆ့ၣ်ထီၣ်ယကွၢ်ထီၣ်က့ၤ ယဒ့ဖိ ယသဝီဖိလၢကစၢၢ်ခိၣ်, ယသးသယုၢ်ဘၣ်ယ တယံာ်ဘၣ်ဒီး ယပျီၢ်ထီၣ်တစဲးတစဲးဖိဒၣ်, မနုၤအဃိလဲၣ်န့ၣ် ယထံၣ်ဘၣ်ပိာ်မုၣ်ဖိတဂၤ, ပိာ်မုၣ်ဖိတဂၤန့ၣ် အတၢ်ရ့လိာ်သးဒီးယၤန့ၣ်ဂ့ၤမး, ဒီးတၢ်လၢယလိၣ်ဘၣ်အီၤသ့ၣ်တဖၣ် အဝဲမၤစၢၤန့ၣ်ခဲလၢာ်ခဲဆ့, ယသးသယုၢ်ဘၣ် ယဒ့ဖိလၢကစၢၢ်ခိၣ်န့ၣ် ဟါမၢ်န့ၣ်ဧါ, ဒီးယအိၣ်ပျီၢ်ထီၣ်က့ၤဖဲန့ၣ်, အိၣ်ပျီၢ်ဖဲန့ၣ်ဒီး မၤသးယံာ်ထီၣ်ယံာ်ထီၣ်ဒီး တၢ်ချံ တၢ်အဲၣ်ချံမဲထီၣ်လၢပသးပူၤဒီး ပအိၣ်တသ့အိၣ်တဘၣ်ဒီး ဘၣ်ဃ့အဲၣ်အီၤ, ယဃ့အဲၣ်အီၤဒီး အဝဲအဲၣ်ယၤဂီၢ်လီၤ. ဒီးစးထီၣ်ဖဲန့ၣ်ဒီး ပမၤလိတၢ်တခါန့ၣ် တလဲၤအသးဘၣ်ဘျုးဘၣ်ဒါလၢၤဘၣ်. တၢ်ဖးလံာ်ဖးလဲၢ်အစှၤလီၤ, စှၤလီၤတဘျီ ယရှု ယဖျိဃိးတီၤ 10 နံၣ်နီၤ, ယရှုခွံတီၤ 10 နံၣ်န့ၣ် လၢအဝဲအံၤန့ၣ်အဃိလီၤ. တၢ်ဖးလံာ်ဖးလဲၢ်တအိၣ်လၢၤဘၣ်. ယရှုခွံတီၤ 10 နံၣ်အဃိန့ၣ် ယမၤလိတၢ်တန့ၢ်လီၤ. ယဘၣ်ထးထီၣ်ဆူတၢ်ချၢ, ဘၣ်ထးထီၣ်ဆူတၢ်ချၢ ဘၣ်လဲၤဆူယိၤကီၢ်, ဆူကယၤကီၢ် တဘျီန့ၣ် ဖဲပအိၣ်တီအူပူၤအခါန့ၣ် အဝဲမ့ၢ်တထံၣ်ယၤတနံၤတဘျီန့ၣ် အိၣ်တသ့အိၣ်တဘၣ်, ယမ့ၢ်တထံၣ်အီၤန့ၣ် ယအိၣ်တသ့အိၣ်တဘၣ်, ဒီးတၢ်ဆၢကတီၢ်န့ၣ်လၢန့ၢ်ပှၤ, ဒီး ပဖးလံာ်ဖးလဲၢ်အဆၢကတီၢ်တအိၣ်, ပရှုဒီးပဟး, ယဲယဟးကွံာ် အစးသီန့ၣ် အဝဲကွဲးန့ၢ်အလံာ်, ဒီးသးသ့ၣ်နီၣ်ယၤကစီဒီမး, တယံာ်ဘၣ်ဒီး တၢ်ပရၢဟဲတုၤ အတဘ့ၣ်, အတၢ်ဖုၣ်ဖုၣ်ဖိလီၤ. အတၢ်ကွဲးဝဲန့ၣ် တုၤခဲန့ၣ်ယသ့ၣ်နီၣ်ဒီး ကွဲးလီၤဝဲဒ်လဲၣ်, ကိုရဲ, ချယ်ရီပန်း မွှေးမယ့် တစ်နေ့မှာ အခု ပြန်ခဲ့မယ်. ချယ်ရီပန်း ဆိုတာ ဘယ်လိုဟာမျိုးလဲ, တစ်ခါမှ မတွေ့ဘူး. အနံ့အသက် ဘယ်လိုလဲ, တစ်ခါမှ မမွှေးဘူးဘူး. ယတထံၣ်ဘူးနီတဘျီဘၣ်ဒီး, ယတနၢဘူးအနၢ်စိနီတဘျီဘၣ်. ပှၤအဲၣ်ဒိးတဲတၢ်မနုၤလဲၣ်. ဒီးယလဲၤထီၣ်တုၤလၢကယဲၢ်ကီၢ်, ယနုာ်လီၤတၢ်ဒိးစဲး, ယထီၣ်ဂ့ၤ Youth Affair Night School, ကိးဝဲ လူငယ်ရေးရာညကျောင်း, ယဖျိထီၣ်ဂ့ၤ, ယဖျိထီၣ်, ခံသီသၢသီ တံၤသကိးဖိအိၣ်လၢတီအူတဂၤဟဲထီၣ်, နတဲလၢပှၤလၢအအဲၣ်နၤလၢာ်သးန့ၣ် ဃ့ၢ်ပီၢ်ဝဲဆံး, တၢ်ကီဒံးဒၣ်, အီ တချယ်ရီပန်း မွှေးမယ့် တစ်နေ့မှာ ကိုယ့်ဆီ ပြန်ခဲ့မယ် ဆိုတဲ့ အဓိပ္ပာယ်က ဒါပဲလား. ဖိသလ့ၣ်မ့ၢ်နၢမူအမုၢ်တနံၤမး ခဲက့ၤဆူနအိၣ် တဲဝဲ, ဝဲထီၣ်ဒီးလံ, ယဲယဟးအိၣ်ဝ့ၤဝီၤဒၣ်ဖဲန့ၣ်လီၤ. ခံနံၣ်သၢနံၣ်အတီၢ်ပူၤန့ၣ် ယအိၣ်ဒၣ် ယဟးအိၣ်ဒၣ်လၢကယဲၢ်ကီၢ်လီၤ. ယမၤတၢ်ဖံးတၢ်မၤမျိုးမျိုးလီၤ. မၤကါတၢ်ဖံးတၢ်မၤ အိၣ်ကူၣ်သ့ၣ်တဘျီဘျီ ကဲကစီၤကွါတဘျီဘျီ ပှ့ၤပနၢ်လဲၤဆါလၢ ကီၢ်ဆၢတဘျီဘျီ ပှ့ၤလၢာ်လဲၤဆါလၢထံတၢ်ကၢၢ်တၢ်ဖဲန့ၣ်တဘျီဘျီ မၤတၢ်ဖံးတၢ်မၤ အလုပ်ကြမ်းမှန်သမျှ ယမၤခဲလၢာ်ခဲဆ့လီၤ. ဖဲ1976 နံၣ် ယဟဲက့ၤတုၤ, ယဟဲက့ၤတုၤဒီး ပယီၤဆၢမၢပှၤ, ပဘၣ်ဝံပီၣ်တၢ်, ယဝံပီၣ်တၢ်တလါဒီး 11 သီ, ချၢၣ်လး တုၤလၢမိၢ်ခံ အဘၢၣ်စၢၤ ကစၢၢ်ကလိဖဲန့ၣ်ယဲန့ၣ် တၢ်မနုၤသဝီ တၢ်မနုၤသဝီ ဘူးကိၢ်ကွါခံ ဘူးခးလ့ခိၣ် ကီဒၢထၢၣ်တီၢ်လၢတယဟးဝးခဲလၢာ်ခဲဆ့, ယဟဲက့ၤဝဲဒီး လါအ့ဖြ့ၣ် 16 သီန့ၣ် ယမိၢ်စံးကွံာ်သး, မိၢ်စံးကွံာ်သးဝံၤဒီး ပခူၣ်လီၤပမိၢ်ဝံၤလံ, ဒီးဟါခီလီၤဒီး ယဝဲၢ်ဒီပုၢ်ဝဲၢ်ဆၢ ပစုပူၤလီၤပသး, ဒီးတဲဝဲဒၣ် ယဝဲၢ်အဒိၣ်ကတၢၢ်တဂၤတဲဝဲ, ပမိၢ်တဲဝဲဒ်အံၤ, လၢပဒီပုၢ်ဝဲၢ်ကျါန့ၣ် သးလီဝဲဒၣ်လၢ ပှၤလၢအကမၤကစၢ်ယွၤတၢ်ဖံးတၢ်မၤတဂၤ ပကထီၣ်လံာ်စီဆှံကၠိဒီး အဝဲသ့ၣ်ကွၢ်ထီၣ်ယၤ, ယတီၢ်န့ၣ် ပလဲၤထီၣ်အင်းစိန် လံာ်စီဆှံကၠိန့ၣ်မး, ပဝဲလၢတခီန့ၣ် အခြေခံမနုၤမးတအိၣ်ဘၣ်, ပကတိၤပှၤကညီကျိတဘၣ်ဘၣ်, အခြေခံမနုၤမးတအိၣ်ဘၣ်, နာ်သက့ဒီး ယအၢၣ်လီၤယဒီပုၢ်ဝဲၢ်ဆၢန့ၣ်, ဒီးကစၢ်ယွၤဃုထၢယၤ တၢ်လီၤတိၢ်လီၤဆီ လီၤလိၣ်လီၤလးလီၤ. ယအၢၣ်လီၤ, ဒီးယကထီၣ်ကၠိအဂီၢ်န့ၣ် တၢ်မနုၤမးလၢယစုပူၤတအိၣ်ဘၣ်. ကစၢ်ယွၤသုးကျဲၤတၢ်ဂ့ၤကတၢၢ်လၢယဂီၢ်ဒ်လဲၣ်, ခီဖျိလၢ Jay's family သရၣ်ဒိၣ်ကျိာ်ထူကၠံအဖုသ့ၣ်, ပဒိၣ်ဖိညိၣ်ကၠံသ့ၣ်, Jay's family ကိးဝဲ, အဝဲသ့ၣ်န့ၣ်ဆှၢဝဲပှၤလံာ်စီဆှံကၠိ တဂၤ, တဂၤဝံၤတဂၤ, တဂၤဝံၤတဂၤ, န့ၣ်အဝဲန့ၣ်ကဘၣ်ဆှၢဝဲလၢတဝဲတခီ, တဂၤဒီး အပၢ်ဆါမးအဃိန့ၣ်ဒီး သးထီၣ်ကၠိတသ့လၢၤဘၣ်, ပကဘၣ်ဆှၢမတၤလဲၣ်. ယဖါတံၢ်သ့ၣ်ညါလၢ ပဒိၣ်ဖိညိၣ်ကၠံအဃိန့ၣ်ဒီး တဲယဖိဒိၣ်အံၤ ပကဆှၢအီၤ, နကမၤစၢၤ, မၤစၢၤ, ညီညီဖိလဲၤထီၣ်, ပလဲၤထီၣ်ကၠိလံ, အခဲပကလဲၤတုၤလၢ လံာ်စီဆှံကၠိလီၤမးနီၤ, ပကလဲၤလၢလံာ်စီဆှံကၠိ, တုၤလၢပအိၣ်လၢကစၢၢ်ခိၣ် ပလဲၤတုၤလၢ ဝ့ၢ်တကူၣ်ဝဲ ခိၣ်မူၣ်နၢ်မူၣ်ဝဲ, အိၣ်တသ့အိၣ်တဘၣ်, ကတိၤပှၤကညီကျိာ်တဘၣ်, ဘါထုကဖၣ်တဘၣ်, ဘၣ်ထီၣ်လံာ်စီဆှံကၠိ ဖဲပထီၣ်ကၠိ Fresher Welcome ကိးဝဲ မောင်မဲသ့လွင် ကြိုဆိုဝဲန့ၣ် ပှၤဟဲထီၣ်တဂၤ, ယဟဲထီၣ်လၢလံာ်စီဆှံကၠိန့ၣ် တၢ်မနုၤထိးဘၣ်ယသးလဲၣ်, ပှၤဘၣ်လဲၤသံလဲၤမၤန့ၣ်, ယတပှၤကညီကျိာ်မးတဘၣ်. ယဂဲၤဆၢထၢၣ်ဝံၤ ယကတိၤလၢတၢ်တဘီခံဘီဝံၤဒီး ယတၢ်ကတိၤဟါမၢ်န့ၢ်ယၤ, ယတၢ်ကတိၤဟါမၢ်န့ၢ်ယၤဝဲ, ယကွၢ်ယသရၣ်မုၣ်, သရၣ်မုၣ်လၢန့ၣ် အိၣ်လၢယကပှၤကမၤစၢၤယၤလၢဆိကမိၣ်ဒ်န့ၣ်, Father မုၣ်လၢ အဝဲ ယမ့ၢ်ဝဲပာ်က့ၤလၢကမျၢၢ်ဒ်, ယတမၢနကွၢ်ယၤဘၣ်, ယမၢနကွၢ်လီၤလၢကမျၢၢ်, ကမျၢၢ်န့ၣ် ဟါဟါဘၣ်, ယကတိၤမနုၤမးတဘၣ်, ယက့ၤဆ့ၣ်နီၤလၢယလီၤ, ယကတိၤတၢ်မနုၤမးတဘၣ်. ထီၣ်လံာ်စီဆှံကၠိ လံာ်စီဆှံမးန့ၣ် ယဖးတဘၣ်. တၢ်လၢလံာ်စီဆှံန့ၣ် ယဖးဒၣ်လံာ်စီဆှံ, လံာ်စီဆှံ ယမၤဒ်န့ၣ်, မိၢ်လီၤသရၣ်မုၣ်လီၤရၣ်ပၢ်သး, မတၤသဲးလိနၤ လံာ်စီဆှံတဂၤလဲၣ်. ကျမ်းစာဆိုတာ ကရင်လို လံာ်စီဆှံ လို့ ဖတ်ရတယ်. ယဘၣ်ကၠီက့ၤ, လံာ်စီဆှံ, လံာ်စီဆှံ, ယဘၣ်ဟးကၠီက့ၤယသးလၢကျဲ. အဝဲမၢယရူၢ်, ယိၤဟၣ် 3:16, ယရူၢ်တဘၣ်ဘၣ်. အဝဲမၢယရူၢ်, ယိၤဟၣ် 3:16 န့ၣ် ယရူၢ်ဒ်လဲၣ်န့ၣ်, ယွၤအဲၣ်ပှၤဟီၣ်ခိၣ်ဖိ တုၤဟဲလီၤကွံာ်အဖိခွါအိၣ်တဂၤဃီ, ယမၤဒ်န့ၣ်တဘျီ, ဟါ, ထါရူၢ်ဂၤတဘျီန့ၣ် အဝဲယရူၢ်ဒၣ်ဒ်န့ၣ်, အိးထီၣ်လံာ်စီဆှံဝဲဒၣ်, ယအိးထီၣ်လံာ်စီဆှံယကွၢ်က့ၤ, မ့တမ့ၢ်ဒ်န့ၣ်ဒီး ယပာ်တ့ၢ်ကွံာ်အဂ့ၢ်ဒ်အံၤတခါန့ၣ်, ဒီးယလဲၤထၢနုာ်အါထီၣ်ပှၤတဖျၢၣ် ပထဲကမၣ်, မ့ၢ်ယဘါထုကဖၣ်လၢခရံာ်သိၣ်လိအပျဲၢ်အဘီၣ်အတၢ်ထုကဖၣ်, အဝဲန့ၣ်စ့ၢ်မးန့ၣ် ကမၣ်အီၤလီၤ. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးန့ၣ်, မ်တၢ်မၤအသး ယလဲၤပၢနုာ်အါထီၣ် တၢ်ကမၣ်အသး, တၢ်မၤအသးန့ၣ် တၢ်ကမၣ်အသး ပမၤအါထီၣ်အါထီၣ်အါထီၣ်ဒ်န့ၣ်, အိၣ်ထဲအကမၣ်, ယသးဟးဂီၤလၢတၢ်ထီၣ်လံာ်စီဆှံကၠိတခါန့ၣ်, ယတဲယမိၢ်ယကက့ၤလီၤ, ယလုၢ်ပှၢ်တချုးဘၣ်. အဝဲဟ့ၣ်ဂံၢ်ဘါယၤ, ဖိအတဘၣ်တ့ၢ်စှၤလီၤနဂံၢ်နဘါတဂ့ၤ. နကွၢ်ပှၤဝဲန့ၣ်, သရၣ်စၣ်မရိမ့ၢ်အကဲအိၣ်လၢလါၡိ, ကဲထီၣ်သရၣ်ဒိၣ်ပာ်စု, ပှၤဝဲန့ၣ်ဟဲလီၤအခါန့ၣ်, နၤန့ၣ်ဒံးနၤ, တဲဝဲ, အဝဲကျဲးစၢးအဃိန့ၣ် တနံၤအဝဲကဖျိလီၤ. ဒီးယကျဲးစၢးစ့ၢ်လီၤ, ယကျဲးစၢးဒီးအဆၢကတီၢ်ဘၣ်ဒီး, ပှၤဟ့ၣ်ပှၤလံာ်အုၣ်အသးမး, ပကွၢ်က့ၤလၢလံာ်အုၣ်အသးပူၤဒီး, ယတဖျိလၢပှၤဖီခိၣ်ဘၣ်, ယတဖျိလၢပှၤဖီလာ်ဘၣ်. ဖဲပဆၢကတီၢ် ပလၢ်ထး, ပစိၤပလၢ်ထးအခါန့ၣ် ခွဲးလီၤဝဲ division, first, second, third, ယဖျိဖဲ second division, ယတအိၣ်လၢတၢ်ဖီခိၣ် ယတအိၣ်လၢတၢ်ဖီလာ် ကိးညါလံ ဖျိဝဲ ဂ့ၤဂ့ၤဘၣ်ဘၣ်စီလီၤလီၤမး. ဖဲယအိၣ်ကၠိအခါန့ၣ် ယကတိၤကညီကျိာ်တဘၣ်, ယဘၣ်ဟဲသိၣ်လိက့ၤယသးလၢ လံာ်စီဆှံကၠိဒီး တၢ်ကီတၢ်ခဲဘၣ်ယၤကလုာ်ကလုာ်, ခီဖျိလၢမ့ၢ်တၢ်စံးတၢ်ကတိၤဝဲအံၤ ပနီၢ်ဒိၣ်မးန့ၣ် ပဘၣ်မၤလိက့ၤပှၤကညီကျိာ်န့ၣ် တညီဘၣ်. အဃိန့ၣ်ဒီး တၢ်ကီတၢ်ခဲဘၣ် ဘၣ်ဆၣ်ယသ့န့ၢ်ပှၤအိၣ်တခါ, ယထီၣ်ကၠိခါန့ၣ် ယသ့န့ၢ်ပှၤအိၣ်တခါန့ၣ် မ့ၢ်တၢ်မနုၤလဲၣ်, ယထီၣ်သ့ၣ်, ယထီၣ်သ့ၣ်သ့, ယထီၣ်ဝးသ့, ဝးသးမးန့ၣ် ယထီၣ်သ့လီၤ, သ့သးမးန့ၣ် ယထီၣ်သ့, ထံကိမ့ၢ်အိၣ်တကူၣ်န့ၣ် ယထီၣ် ကိးကိးထဲန့ၣ်, ဟဲ ညိထူ, ထံကိမ့ၢ်တကူၣ်န့ၣ် တုၤလၢအခံ, ယဖျဲန့ၢ်ပှၤမ့ၢ်ဒၣ်တၢ်ဝဲန့ၣ်, ဒီးယမၤတၢ်ဆူၣ်, ဒီးယတၢ်အိၣ်မူအတၢ်လဲၤခီဖျိန့ၣ် တၢ်လီၤကၢ်နမး, ယနုာ်လီၤမၤတၢ်လၢမိၢ်ခံ underground, ပမၤသ့ၣ်လီၤပဖီ mine demolition န့ၣ် တဲတၢ်အဃိဆူၣ်, ပဒိးကဆီ ဒီးပကူၣ်သ့ၣ် ပမၤကါတၢ်ဖံးတၢ် တိလဲၢ်တၢ်ဖံးတၢ် တဲတၢ်မၤဆူၣ်, ယဲအလိၣ်ကၢ်မၤသမျးန့ၣ် ပှၤကူၣ်ထဲယၤဒီး တၢ်လိာ်ကွဲ, တၢ်လိာ်ခိၣ်လိာ်ကွဲ, ဘောလုံး volleyball ယမ့ၢ်တပာ်န့ၣ်တကဲဒီး ဒေါက်တာဝါဝါဒ့ၣ်သ့ၣ်, ဒေါက်တာရၢတီသ့ၣ်, ဒေါက်တာယဟးလ့လ့လးသ့ၣ် အဝဲသ့ၣ်တနုာ်ပှၤနီတဘျီဘၣ်. အဝဲသ့ၣ်ထီၣ်လၢကရီကၠိ, ဖဲန့ၣ်ခဲန့ၣ် တမ့ၢ် MIT ဒံးဘၣ်နီၤ. ဖဲန့ၣ်ခဲန့ၣ် ပှၤကရီကၠိန့ၣ်ကိးဝဲ BDS, Burma Divinity School, ပစံးဝဲန့ၣ် ပှၤကိး KTS, Karen Theological Seminary. ယလိာ်ကွဲသ့ ယမၤတၢ်သ့အဃိန့ၣ်, 4 နံၣ်တနံၣ်န့ၣ် ယကဲထီၣ် monitor, second monitor. Second monitor န့ၣ် အတၢ်ဖံးတၢ်မၤ ပဘၣ်တ့ၢ်အီၤဖီအီၤတၢ် ဘၣ်လဲၤစ့တၢ် ဘၣ်မၤတၢ်ထဲဃၢလီၤ. ပှၤမၢယၤတၢ်ဝဲ, တၢ်လၢပှၤမၤတကဲန့ၣ် ပှၤမၢယၤ, ယမၤ ကစၢ်ယွၤဒုးဘၣ်ဘျုးဘၣ်ဖှိၣ်ယၤအဃိန့ၣ်ဒီး ယမၤလိလံာ်စီဆှံကၠိကတၢၢ်န့ၢ်ယၤ, ဒီးယဖျိထီၣ်ဂ့ၤဂ့ၤဘၣ်ဘၣ်ကစီဒီလီၤ. ပှၤလၢဖျိထီၣ် third division န့ၣ် ကွဲးလီၤဝဲဒ်လဲၣ်န့ၣ်, ဖျိ ဖဲအကြၢး တဲဝဲ, ပဝဲန့ၣ်ဖျိဂ့ၤဂ့ၤဘၣ်ဘၣ်ကစီ, ဘၣ်ဆၣ်ပမ့ၢ်သံကွၢ်ယၤန့ၣ်, နဖျိဒီးတၢ်မနုၤကၠိလဲၣ်. ယဲ, နဖျိဒီးတၢ်မနုၤလံာ်စီဆှံကၠိလဲၣ်, ပမ့ၢ်သံကွၢ်ယၤန့ၣ်, ယဲယတဲတၢ်ဒ်, ယတဖျိလံာ်စီဆှံကၠိဘၣ်. ယစံၣ်လီၤလံာ်စီဆှံကၠိ, ထီၣ်ကၠိ 4 နံၣ်, ဒီးယဲက့ၤဒါက့ၤ အန့ၣ်, ယထီၣ် 4 နံၣ်ယဲက့ၤလီၤ, ယတဲဒၣ်ပှၤဒ်န့ၣ်, ပထီၣ်လံာ်စီဆှံကၠိန့ၣ်, ပကစၢ်တဂ့ၤလၢ အမ့ၢ်က့ၤ, တချုးပထီၣ်ကၠိအခါန့ၣ်, တခါအိၣ်တ့ၢ်တစဲးဖိဒံး ယလဲၤတုၤသီသီန့ၣ် ယတလဲၤတုၤဝ့ၢ်တကူၣ်ဘၣ်ဒီး ယသကိးလၢကလီကၠိတဂၤန့ၣ် ကိးယၤ, ဟါ, တံၤသကိး, တနံၤပကဒိး မြို့ပတ်ရထား, တၢ်မ့ၢ်ဒိးပသးန့ၣ် မ့ၢ်ပတလဲၤတုၤဝ့ၢ်နီတဘျီဘၣ်, ပလဲၤန့ၣ်, ပလဲၤ, အဝဲတတဲယၤတၢ်နီတမံၤဘၣ်, ပကလဲၤဆူမတၤမတၤအိၣ်လဲၣ်န့ၣ် တတဲယၤတၢ်နီတမံၤဘၣ်. ဒီးယၤပိာ်ဆံးလီၤ, မ့ၢ်ပဟးတဘၣ်န့ၣ်, ပလဲၤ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 ဒီး ပလဲၤတုၤလၢ နှင်းဆီကုန်းဘူတာ, လဲၤတုၤလၢ နှင်းဆီကုန်းဘူတာ ဒီး ကဲပကစံၣ်လီၤဖဲအံၤ အဝဲတဲယၤ, ဒီးယစံၣ်လီၤထဲခံန့ၣ်, ယစံၣ်လီၤဖဲ နှင်းဆီကုန်းဘူတာ တဘျီ ယတမုၢ်လၢ်ဘၣ်. ဒီးပှၤဝဲန့ၣ်တမ့ၢ်လၢကမုၢ်လၢ် လၢကထံၣ်ဘၣ်ယမဲာ်သးဝဲအံၤဘၣ်. လဲၤထံၣ်ဘၣ်က့ၤလၢအအိၣ်တီအူ ပပာ်တီလိာ်သးဖဲတီအူန့ၣ်, အပှၤဝဲန့ၣ် လၢအတဲယၤလၢ ဆၢဒုးပှၤမှံမး ပြန်လာခဲ့မယ်ဆိုတဲ့ မိန်းကလေး သူနဲ့ပြန်တွေ့တာ အဲဒီနေရာမှာ ယထံၣ်အီၤတဘျီ ယဘၣ်ကတိၤတၢ်မနုၤလဲၣ် ဒီးအဝဲဘၣ်ကတိၤတၢ်, အဝဲတနံၤနီတဘျီ ယဲယတနံၤအီၤ, ပထံၣ်လိာ်သးပကွၢ်တၢ်ငါငါဖိဒံး, ဒီးယသကိးဖိအဆိကမိၣ်န့ၣ် လၢပတသ့ၣ်ညါလိာ်ပသး, အမ့ၢ်ဆဲးန့ၢ်ဝဲ, အပှၤဝဲန့ၣ်အိၣ်လၢန့ၣ် လဲၤထီၣ်လံာ်စီဆှံကၠိဒ်ဒ်ဒ်, လၢအံၤတခီန့ၣ်, လၢတီအူန့ၣ် ပပာ်တီလိာ်ပသးဒီး ဖးကတိၤတၢ်လၢ စစ်တောင်း မျက်နှာဖုံးမှာ စကားပြောတာပြုတာလေ, သူမသိချင်ဘူး, တံၤသကိးဖိ, အဃိန့ၣ် တီအူဝ့ၢ်တဝ့ၢ်န့ၣ် ယတအဲၣ်ဒိးဟဲက့ၤဘၣ်. သရၣ်ဒိၣ်အဲၣ်လီၤလၢ တအဲၣ်ဒိးက့ၤန့ၣ်တမံၤ, ယဲန့ၣ် ယတအဲၣ်ဒိးက့ၤတၢ်အိၣ်တၢ်လီၢ်ဖဲန့ၣ်, ယမ့ၢ်ထံၣ်က့ၤတၢ်လီၢ်လၢအပူၤကွံာ်ဆၢန့ၣ်, မၤသးဒ်မၤဟမီအသိး, အဃိန့ၣ်ဒီး ယတအဲၣ်ဒိးဟဲက့ၤအိၣ်ဘၣ်. ဘၣ်ဆၣ်ကစၢ်ယွၤသုးကျဲၤတၢ်လၢယအိၣ်, ယဖိယဲပှ့ၤဟီၣ်ခိၣ်, ပှ့ၤဟံၣ်, ဟဲက့ၤအိၣ်ဖဲအံၤ, ဒီးယပၢ်ဟဲက့ၤအိၣ်, လၢကစၢၢ်ခိၣ်န့ၣ် ယပာ်ဒ့ၣ်ယဟံၣ်ဃီ, တၢၢ်လီၤ. ဟံၣ်ခံဖျၢၣ် အိၣ်တ့ၢ်လၢကစၢၢ်ခိၣ်, ယဘၣ်ဟဲက့ၤအိၣ်, က့ၤအိၣ်နာ်က့တဘျီဘျီ ယဖိခွါမိၢ်တဲ, ယကွၢ်မ့ၢ်တလိၤ အဝဲတဘျီဘျီ, နသ့ၣ်နီၣ်တဂ့ၤ တၢ်လၢအပူၤကွံာ်အနံၣ် 40 နမၤကလီကလးနသးဟးတဲယၤဒ်န့ၣ်, တၢ်ဘၣ်တဘၣ်ဒ်ယတဲတဘၣ် စးထီၣ်ဖဲန့ၣ်န့ၣ် နှင်းဆီကုန်းဘူတာန့ၣ် ယတလဲၤနီတဘျီလၢၤဘၣ်. ကဲ ပထီၣ်လံာ်စီဆှံကၠိဝံၤလံဒီး ပနုာ်လီၤဆူတၢ်ဖံးတၢ်မၤဆၢကတီၢ်, ပဝဲန့ၣ် ပအိၣ်လၢကစၢၢ်ခိၣ် ပပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် အဝဲ 45 ဆံထဲန့ၣ် ဖီဒိၣ်မး, တၢ်လဲၤတၢ်က့ၤဖီဒိၣ်မး, ပဘၣ်ထံၣ်ဆးပသးလၢပတၢ်အိၣ်ဖှိၣ်ဖိအဂီၢ် လၢတၢ်ကိးကပၤဒဲး တဘၣ်တဲလၢ ပကဲတၢ်အိၣ်ဖှိၣ်သရၣ်ဝဲန့ၣ် ပကန့ၢ်ဘၣ်လါလဲ တလါန့ၣ်တကလးတဂ့ၤ, ယမၤတၢ်ဒီတစိၤ, တနံၣ်တကလးမးတန့ၢ်ဘၣ်. နာ်သက့ကစၢ်ယွၤဆိၣ်ဂ့ၤပှၤနီၤ, ကစၢ်ဆိၣ်ဂ့ၤပှၤ လီၤတိၢ်လီၤဆီ ယတဟံးတၢ်ဘှံးလၢနီတမံၤဘၣ်ဆၣ်သနာ်က့ ယပာ်ဟ့ၣ်လီၤယဟီၣ်ကဝီၤ, ဒီးယဲယနီၢ်ကစၢ်လၢယမၤလဲၤထီၣ်ယဟီၣ်ကဝီၤ, ယဟီၣ်ကဝီၤန့ၣ် ကိးအံၤက 45 ဆံထဲန့ၣ်, ယမၤအီၤဒၣ်ယတၢ်ဝဲန့ၣ် ယလုၢ်ဒိၣ်ဒီးယဖိလံၤတဆၢန့ၣ် ယဖိမုၣ်ဖိခွါအိၣ်နွံဂၤန့ၣ် မၤလိတၢ်တုၤအတီၤ 10, တုၤလၢဖၠၣ်စိမိၣ်လွံၢ်ဂၤ, ကစၢ်ယွၤဆိၣ်ဂ့ၤပှၤ, တလိၣ်ပဟံၣ်ပဘူၣ်ပလဲဘၣ်, ပမၤတၢ်ကူၣ်ကၠိစိဝၣ်ဒၣ်, ပတူၢ်ဆါပသးလၢပတၢ်အိၣ်ဖှိၣ်အဂီၢ်, ဒီးလၢပပျဲၢ်ဖိဘီၣ်ဖိအဂီၢ်, တဘျီတဘျီန့ၣ် ပျဲၢ်ဖိဘီၣ်ဖိသ့ၣ်တဖၣ် မ့ၢ်မၤကမၣ်တၢ်န့ၣ် ပဘၣ်တူၢ်တၢ်လၢအဝဲသ့ၣ် ဒ်ပသ့ၣ်ညါအသိးလီၤ. တၢ်မၤအသးဒ်လီၤ, ထံတဘ့ၣ်ကီၢ်တဘ့ၣ်န့ၣ် ပှၤလၢအပၢထံအီၣ်ကီၢ်သ့ၣ်တဖၣ် တမ့ၢ်ပှၤလၢအသ့ၣ်ညါထူ သ့ၣ်ညါယွၤအဃိန့ၣ် ပၢဒ်အတၢ်ဘၣ်အသးအဃိန့ၣ်, ကဲထီၣ်တၢ်ကီတၢ်ခဲ လီၤဆီဒၣ်တၢ်ပဝဲပှၤကညီတကလုာ်ဂ့ၤအဂီၢ်, ဒ်ယတဲတ့ၢ်မုၢ်ကီၢ်, ယဝံပိာ်တၢ်တလါဒီး 10 တီတီ ကနၣ်ဝဲ, ပတန့ၢ်ဘၣ်ဘုၣ်လဲနီတဘ့ၣ်ဘၣ်. ပဘၣ်ခိးတၢ်တဲ အနံၣ် 50 အတီၢ်ပူၤ, လၢပပျဲၢ်ဖိဘီၣ်ဖိအကျါ, မ့ၢ်မၤကမၣ်တၢ်တမံၤ ပဘၣ်ဝ့ၢ်မး တၢ်စၢ်ခၣ်လီၤယၤ တဘျီန့ၣ် ယပျဲၢ်ဖိတဂၤ ထံၣ်ပယီၤဒီးထွါထီၣ်ဃံးန့ၣ်, ထွါထီၣ်ဃံးဒီးပှၤခးအီၤ, ပှၤခးအီၤတဘၣ်အီၤ, ပယီၤထံၣ်ထွဲခံန့ၣ်, မ့ၢ်ဒၣ်ပှၤဖဲသဝီဖိလီၤဒီး သုးခိးန့ၣ် ဟဲက့ၤ ပြေးသွားတဲ့လူ ခင်ဗျား သွားပြန်ခေါ်လာစမ်း၊ အရသာ ပြန်ခေါ်လာစမ်း။ ယတဲ သုးခိး, ဘုရင် ခင်ဗျား ဒီလိုပြောလို့မရဘူး၊ ဒီလူက စိတ်မနှံ့ဘူး၊ စိတ်မနှံ့တာကို ကြောက်လို့ ပြေးတာ၊ စိတ်မနှံ့ဘူး အဲ့ဒီလူက၊ တအားလည်း ကြောက်တယ်။ ခင်ဗျား သွားခေါ်လို့ 1000 ခေါ်ရင် သူက 3000 လောက် ပြေးမယ်လူ၊ ခင်ဗျား ဘယ်တော့မှ သူ့ကို လိုက်ရှာလို့ တွေ့မှာမဟုတ်၊ ခင်ဗျား ဒုက္ခရောက်မှာ။ ဘုရင် ကျွန်တော် ပြောမယ်၊ ခင်ဗျား သူ့ကို ခံချင်တဲ့နေရာ ကျွန်တော် ခံမှာ၊ သူ့ကိုယ်စား ကျွန်တော် ဝင်လုပ်မယ်၊ ကျွန်တော် ဝင်ထားမယ်။ ဒါဆို ခင်ဗျား ဒါလုပ်၊ မ့ၢ်ယဝံဒီး ယဝံလီၤ, မ့ၢ်စ့ၢ်, ပဘၣ်တူၢ်ဆါပသးဒ် ထံတဘ့ၣ်ကီၢ်တဘ့ၣ်တမုာ်ဘၣ်အဃိန့ၣ် ပဝဲပဒုးအိၣ်ထီၣ် CSO CBO တၢ်မနုၤဆၢပမၤ, ဒ်သိးပဝဲပှၤကညီတကလုာ်, ပှၤကညီဒီး ကီၢ်ပယီၤ, ပယီၤယဲန့ၣ် ကဟံးဝဲ ငြိမ်းချမ်းရေး တၢ်မနုၤ peace ဘၣ်မနုၤအဃိလဲၣ်န့ၣ် ပကစၢ်လၢပဘါအီၤလၢမုၢ်မဆါတနံၤညါအံၤ အကျဲန့ၣ် အသိလ့ဝဲန့ၣ်မ့ၢ်ဒၣ် peace to the world, peace on earth ပှၤတၢ်ဝဲန့ၣ်, အဃိန့ၣ်ဒီး ပထၢဖှိၣ်က့ၤဝဲ ပကရၢကရိလၢပပှၤကလုာ် ပပှၤကညီ, ပှၤကညီဒီကလုာ်စၢဖှိၣ်ကရၢ KNU, အခိၣ်အနၢ်သ့ၣ်တဖၣ် ပထံၣ်ဒီးအဝဲသ့ၣ် တဘျီဘၣ်တဘျီပမၤ တုၤလၢ NCA, Nationwide Ceasefire Agreement အတီၢ် ပမၤနာ်က့န့ၣ် ပှၤတဖုန့ၣ်တီတတီဧါ, ကနၣ်ကွၢ်ခဲအံၤ အကတိၤတၢ်တမံၤ မၤတၢ်တမံၤ, အကတိၤတၢ်တမံၤ မၤတၢ်တမံၤ. အဃိန့ၣ် လၢခံန့ၣ် လၢဝဲတၢ်ဝဲန့ၣ် ယတကနၣ် ပမၤတၢ်ဒ်န့ၣ်အဆၢကတီၢ်န့ၣ် အဝဲသ့ၣ်တဲကဒီးဝဲ ခဲရိ ဘာသာရေးသမားတွေ နိုင်ငံရေးမှာ ဝင်မစွက်ဖက်နဲ့, နိုင်ငံရေးမှာ ဝင်မစွက်ဖက်နဲ့ တဲဝဲ. ဒီး ယတဲ ခင်ဗျား ဘယ်လို အဓိပ္ပာယ် ကောက်တာလဲ၊ ဘယ်လို အဓိပ္ပာယ် ဖွင့်ဆိုတာလဲ။ နိုင်ငံရေးဆိုတာ စားရေး၊ ဝတ်ရေး၊ နေရေး၊ ဒါ နိုင်ငံရေးပဲ။ ဒီထက် ခင်ဗျား သိချင်တာ နိုင်ငံရေးဆိုတာ အရေးတကကြီး၊ စားရေး၊ ဝတ်ရေး၊ နေရေး၊ ကျန်းမာရေး၊ စီးပွားရေး အစစအရာရာ အရေးတကကြီးက ဒါ နိုင်ငံရေး။ ဒါကြောင့်မလို့ လူတိုင်း လူတိုင်းဟာ နိုင်ငံရေးသမား၊ ခင်ဗျား သိတာပေါ့လို့ ယတဲအီၤ. အဝဲတတဲဆၢတၢ်န့ၣ် အဝဲသ့ၣ်န့ၣ် ကီၤလၤသး ပှၤသ့ပှၤဘၣ် အတၢ်သ့တၢ်ဘၣ်န့ၣ်အိၣ်ထဲလဲၣ် ပတသ့ၣ်ညါဘၣ်. နာ်က့န့ၣ် ပာ်သးဒ် ပှၤသ့ပှၤဘၣ်သးန့ၣ် ကတိၤဝဲကီၤလၤဝါကျိာ်ဘၣ်ထဲလဲၣ်. ပကွၢ်လၢပတၢ်အိၣ်ဖှိၣ် တၢ်ကီတၢ်ခဲ တၢ်ဒုးတၢ်ယၤအိၣ်ဒီး ပကဘၣ်ယွၤဆှီလီၤ. မတၤမးမး ဥက္ကဋ္ဌတဘူၣ်ဘၣ်, အတွင်းရေးမှူးတဘူၣ်, ယဲ ဥက္ကဋ္ဌမ့ၢ်ယၤလီၤ, အတွင်းရေးမှူးမ့ၢ်ယၤလီၤ, တၢ်အိၣ်ဖှိၣ်သရၣ်မ့ၢ်ဒၣ်ယၤတဂၤလီၤ. တၢ်ဒုးကဲထီၣ်လၢသဝီကပၤ အဝဲသ့ၣ် ဟဲ ပဘၣ်ကူၣ်သ့နီၤ. ပှၤတဖုန့ၣ် မ့ၢ်ပှၤလၢအလံၣ်အီၣ်လီအီၣ်သးသ့ဝဲန့ၣ် ပဘၣ်လီ အါန့ၢ်ဒံးအဝဲသ့ၣ်အဃိ သ့မးန့ၣ် အဝဲသ့ၣ်နာ်လီၤ. မ့တမ့ၢ်ဒ်တညီဘၣ်ပှၤတဖု အဃိန့ၣ် အဝဲသ့ၣ်မၤသးဒ် တောင်ပေါ်သားတွေ ဘာနားလည်တုန်း ကိးဝဲ ဖိမုၣ်တဂၤထံၣ်ယၤ ကိးယၤ, ယကဲတၢ်အိၣ်ဖှိၣ်သရၣ်မးတသ့ၣ်ညါန့ၣ်, ဥက္ကဋ္ဌ, ယကိးဆၢ, ဗျာ, ချမ်းမြေ့, ယလဲၤဆူမဲာ်ညါ ယကွၢ်လီၤမ့ၢ် What's the matter? ယတဲ, ဘၣ်က့ၤ I want to smoking. Do you want to smoking? I have no Zizin, I have no Manfred, I have no Lucky Strike. I have no Marlboro. Do you want to smoking? Please wait a few hours. I will go to later. I will come back to give you to smoking. Yes or no? ယတဲ, အဝဲကတိၤတဘၣ်. အသုးခိၣ်ကနၣ်, ဟါလၢပိာ်ဖးဝဲ, ကတိၤဘၣ်, ကလီကလီ, ဟါက, အိၣ်တကဲညါ အင်္ဂလိပ်စကား ပြောတတ်တာပဲလား. လက်ညှိုးထိုးမယ်, ဒီမှာ ဗိုလ်ကြီးတို့, ခင်ဗျား မမွေးခင်ကတည်းက ဒီမှာ the best education high school ထိတောင် ပညာဆည်းပူးတာ, ပှၤအိးထီၣ်သီသီ KBTI တမ့ၢ် KBTS, Karen Baptist Theological Institute, ကရင်နှစ်ခြင်းခရစ်ယာန်ဓမ္မတက္ကသိုလ်မှာ ၄ နှစ် ၄ မျိုး ပညာဆည်းပူးလာပြီးတော့မှ LTH ဘွဲ့ရတာ, အနီၢ်နီၢ်န့ၣ် LTH န့ၣ် တမ့ၢ်ဘွဲ့သးဃီဘၣ်, သရၣ်ဒိၣ်သ့ၣ်ညါ, ယတဲအီၤဒီး အဝဲစိ အဝဲမ့ၢ်တသ့ၣ်ညါ, LTH ဘွဲ့ရတာန့ၣ် အင်္ဂလိပ်စကား ဒီလောက် မပြောနိုင်ဘူး, ဒိတဒုအလဂၤ, မ့ၢ်ဘၣ်သ့ၣ်ညါလဲၣ်, နီၢ်နီၢ်န့ၣ် ပထီၣ်ကၠီန့ၣ် ပမၤလိဘၣ်ပှၤကညီလဲၣ်လဲၣ်အီၤ, ယတဲအီၤ, the life of Paul, the life of Jesus, New Testament, Old Testament, the whole world religion, systematic theology, psychology, theology, pastoral theology, ယမၤထဲကျိၤ remaining ယမၤထဲကျိၤ, အဝဲန့ၣ်ဘၣ် အဝဲဟံးခိၣ်ဝဲဒၣ်, မ့ၢ်စံးနီၣ်က့ၤလၢတၢ်ဖီခိၣ်, အလါ ကျွန်တော် အပေါ်မှာ ထိုင်ပြီးတော့ ခင်ဗျား အောက်မှာထိုင် မကောင်းဘူး အဝဲ မိၢ်ယစံးန့ၣ်, နမ့ၢ်ဆှးဒ် လၢယသးပူၤယတဲအီၤ, နမ့ၢ်ဆှးဒ်, တၢ်ဝဲန့ၣ် ပတူၢ်ဘၣ်အန့ၣ် ထံကီၢ်တၢ်အိၣ်သးန့ၣ် အမျိုးမျိုး လၢထံတဘ့ၣ်ကီၢ်တဘ့ၣ်အပူၤ, ပဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်ဃံးမုၢ်ဟးဖျိး ဘၣ်ပျံၤဘၣ်ဖုး အမျိုးမျိုးလီၤ. နာ်သက့ဒီး ကစၢ်ဘျုးအဖှိၣ် တလီၤတုၤလၢပဂီၢ်နီတဘျီဘၣ်. လၢပတၢ်အိၣ်ဖှိၣ်လၢ ပမၤတၢ်ဒ်သိးအဃိန့ၣ်ဒီး ကစၢ်ယွၤဒုးလၢ်ဒုးကပိာ်ပှၤကစီဒီလီၤ. ယဲယတမ့ၢ်တၢ်နီတမံၤဘၣ်, ဒ်ယတဲတ့ၢ်မ့ၢ် ယကတိၤပှၤကညီကျိာ်တဘၣ်, ယတစံၣ်တဲၤတဲလီၤတၢ်ဒိၣ်ဒိၣ်မုၢ်မုၢ်တသ့ဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤဒုးလၢ်ဒုးကပိာ်ဒံးယၤ တုၤလၢမုၢ်မဆါတနံၤ ယစံးဘျုးကစၢ်လီၤ. အဃိန့ၣ်ဒီး ယအဲၣ်ဒိးတဲ ယဖိယလံၤသ့ၣ်, ဒ်ယတဲတ့ၢ်မ့ၢ်ဂ့ၤနီၤ, သုဝဲသုကဒိၣ်ထီၣ်လီၤ, အဝဲသုမ့ၢ်ထဲယလံၤဖိလီၤ, သုယလံၤ လၢသုသးပူၤတဘၣ်ထၢနုာ်လၢတၢ်အဲၣ်တခါန့ၣ်, တၢ်အဲၣ်တခါမ့ၢ်နုာ်လံန့ၣ် သုတၢ်အိၣ်မူအတီၢ်ကထီထီၣ်ဝဲန့ၣ် ကဖုၣ်လီၤက့ၤလီၤ. ဒီးသုမ့ၢ်ပှၤလၢအဖျဲး, ယဲယအိၣ်လၢတၢ်လီၢ်ခံ, ယဘါယွၤန့ၣ် ယကွၢ်တၢ်, ယသုံးသပ်တၢ်, ယဘါယွၤတဘျီ ယအိၣ်လၢတၢ်လီၢ်ခံ ပှၤတဖုန့ၣ် ပှၤလၢအဖျဲး, အဒ့တၢ်ဖျဲး, သးဝံၣ်တၢ်ဖျဲး, တၢ်လၢ YouTube တဂၤန့ၣ် သးဝံၣ်တဘၣ်အီၤ, သးဝံၣ်တၢ်တဘၣ်, ကလိၣ်အတလိၣ်ဘၣ်. ယထီၣ်လံာ်စီဆှံကၠိဒၣ်လဲာ်န့ၣ် ယသရၣ် Doctor Henry ပၢ်အီၤဝဲ ကဲဝဲ church choir, နတဂၤနကလုၢ်န့ၣ် တလီၤဂာ်ပိာ်မုၣ်, ဒီးတလီၤဂာ်စ့ၢ်ကီးပိာ်ခွါ, ပတလီၤဂာ်ပိာ်မုၣ် ပတလီၤဂာ်ပိာ်ခွါန့ၣ် ပမ့ၢ်ကၣ်ဒူဧါ, ပမ့ၢ်မၢမဆှး, ယဲယထီၣ်ပှၤဒီး ယဖိအိၣ်မ့ၢ်န့ၣ် ဖိနွံဂၤ, ယကိးလီၤယသးလၢ lucky seven children father, lucky န့ၣ်မ့ၢ်ပယီၤအတၢ်ကတိၤန့ၣ် သရၣ်တ့ၢ်မီၤစိၤဘှီန့ၢ်ယၤ perfection, perfection န့ၣ်မ့ၢ်တၢ်လၢတၢ်ပှဲၤ, လၢခံယပျီန့ၣ် perfection children father. အဃိန့ၣ် ယအဲၣ်ဒိးသု, ယအဲၣ်ဒိးတဲသု ယဖိယလံၤသ့ၣ်, ဒ်သိးသုကထီၣ်ဖီအဂီၢ်န့ၣ် သုသရၣ်မ့ၢ်မၢသုန့ၣ် မၤအီၤလၢလၢပှဲၤပှဲၤ, မၤလၢလၢပှဲၤပှဲၤနီၤ. မူဒါန့ၣ်မ့ၢ်တၢ်လၢအရ့ဒိၣ်ကတၢၢ်, duty, သရၣ်မုၣ်လၢသိၣ်လိပှၤ, duty န့ၣ်အိၣ်သၢခါ, minor duty, duty of class duty, minor duty န့ၣ် တၢ်အိၣ်မစၢၤလၢ duty ကျတော့ တာဝန်ကျေပဲ, သူများခိုင်းလို့လုပ်တယ်, class duty က ပိုပိုသာသာလုပ်တယ်, သူများမခိုင်းဘဲနဲ့ ကိုယ်ကလုပ်တယ်, အဝဲန့ၣ်, အဃိန့ၣ်ဒီး ယအဲၣ်ဒိးတဲ, ယအဲၣ်ဒိးဟ့ၣ်လီၤသုတၢ်ကတိၤတဘီလၢမ့ၢ် Lord Nelson, Lord Nelson အတၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ကီၢ်အဲကလံး တၢ်ကတိၤတဘီလၢတဲဝဲဒၣ်ဒ်လဲၣ်. England expects everyone to do his duty. ကီၢ်အဲကလံးမုၢ်လၢ်လၢမ့ၢ် ပှၤကိးဂၤဒဲးကဘၣ်မၤလၢပှဲၤမူဒါ, ကီၢ်အဲကလံးဆံးဆံးဖိလီၤ တၢ်ကစီၣ် ခီဖျိတၢ်ကတိၤတဘီအံၤ, ကီၢ်အဲကလံးမုၢ်လၢ်ဝဲလၢ ပှၤကိးဂၤဒဲးန့ၣ် ကဘၣ်မၤလၢပှဲၤ, တဂၤလၢအလီၢ်အကျဲဂဲၤဆၢထၢၣ်မၤဝဲလၢလၢပှဲၤပှဲၤန့ၣ် ဆီၣ်ကွံာ်အဒုၣ်အဒါသ့ၣ်တဖၣ် တုၤမုၢ်မဆါတနံၤ ကီၢ်အဲကလံး ပကိးလၢ UK, United Kingdom, The Great Britain, England န့ၣ် အိၣ်ဒီးအထံကီၢ်, အိၣ်ဒီးအစီၣ်လိၣ်စီၤပၤတုၤမုၢ်မဆါတနံၤန့ၣ်, သုသရၣ်သမါဆှၢ မ့ၢ်မၢသုန့ၣ် မၤလၢလၢပှဲၤပှဲၤ, မုၢ်သရၣ်သမါဆှၢမုၢ်လၢ်လၢမ့ၢ် သုကမၤလၢပှဲၤသုမံသုဒါန့ၣ်လီၤ. မုၢ်တဂီၤအံၤ ပကွၢ်ထီၣ်ဖဲပကထံၣ်ဘၣ် Happy Mother's Day မ့ၢ်မိၢ်အမုၢ်နံၤလီၤ. မိၢ်အမုၢ်နံၤအဃိန့ၣ်ဒီး ပကဘၣ်တဲလၢမိၢ်အမုၢ်နံၤ, ဘၣ်ဆၣ်ယတဲဒၣ်ယဂ့ၢ်လီၤ. ယကတဲဒၣ်ယဂ့ၢ်ထဲလီၤမး. တဂီၤအံၤ ယအဲၣ်ဒိးဟ့ၣ် မိၢ်သ့ၣ်တဖၣ်, မိၢ်အပှၤဂ့ၤအစၢ်ဂ့ၤ, အကကဲထီၣ်မိၢ်သ့ၣ်တဖၣ်မ့ၢ်ဂ့ၤ, တၢ်ကတိၤတဘီ ကိၤလၤဝါတၢ်ကတိၤတဲဝဲဒၣ်, A future destiny of the child is always to the work of the mother. ကလေး၏အနာဂတ်ကြမ္မာသည် အဆင်သဖြင့် မိခင်၏လုပ်ဆောင်မှုဖြစ်သည်. ပဖိပလံၤတၢ်ဒိၣ်ထီၣ်လဲၤထီၣ် ကန့ၢ်တၢ်ကူၣ်ဘၣ်ကူၣ်သ့ အဖဲဖဲန့ၣ် သန့ၤထီၣ်အသးလၢမ့ၢ်မိၢ်, ယတဲယဖိခွါမိၢ်ဂ့ၤတစဲးဖိ, အဝဲကၠ့ဝဲဝဲ, ယမိၢ်ယပၢ်ဆၢန့ၣ် တပာ်ယၤလၢကၠိဒိၣ်ကၠိထီဘၣ်အဃိန့ၣ်, ယဲယဖိယလံၤဆၢန့ၣ် အတီကဘၣ်ထီၣ်ဘး, အဝဲဂုာ်ကျဲးစၢးမၤတၢ် လၢသးလီၤ, လၢအဖိဒံးသ့ၣ်တဖၣ်လီၤ. အဝဲန့ၣ်ဒ်ယတဲမုၢ်က ယဖိနွံဂၤ, ခဲပှၤဖိ 10 ဂၤသၢဂၤန့ၣ် ပှၤတအဲၣ်ဒိးလၢၤဘၣ်. ပဖိနွံဂၤတလီၤဒိနီတဘျီဘၣ်. အမၤလိတၢ်အတုၤအတီၤ 10 ကီၢ်ဒီး တုၤလၢဖၠၣ်စိမိၤသၢလွံၢ် အဃိန့ၣ်ဒီး မိၢ်သ့ၣ်ဧၢ, တၢ်လၢအကမၤဒိၣ်ထီၣ်လဲၤထီၣ် ဟံၣ်ဃီ တၢ်အိၣ်ဖှိၣ် ထံကီၢ်အစုန့ၣ်မ့ၢ်အိၣ်ဒၣ်လၢသုစုပူၤလီၤ. စုလၢအထိၣ်အစုန့ၣ် ကပၢဟီၣ်ခိၣ်လီၤ. ယဲယတမ့ၢ်တၢ်နီတမံၤဘၣ်, ဘၣ်ဆၣ်သနာ်က့ဒီး ယဟ့ၣ်လီၤယသး ဒ်တၢ်သ့တၢ်လၢ်အိၣ်လီၤ. ယဟ့ၣ်လီၤယသးအဃိန့ၣ်ဒီး ပှၤအ့ၣ်လၤကပီၤယၤလံာ်သ့ၣ်တဖၣ် ပကွၢ်က့ၤလၢ မြန်မာနိုင်ငံခရစ်ယာန်အသင်းချုပ် ဓမ္မမူလဆောင်ဌာန ယလံာ်အသး လၢလံာ်စီဆှံကၠိဟ့ၣ်လံာ်အသး အဝဲန့ၣ် ယတပာ်ဖျါလၢၤဘၣ်. အဃိန့ၣ်ဒီး မုၢ်တဂီၤအံၤ မိၢ်သ့ၣ်တဖၣ် ဆၢဂ့ၤဆၢဝါ မ်သုကပှဲၤဂံၢ်ပှဲၤဘါ မၤန့ၢ်အီၣ်ကဲ ပူၤဒုၣ်ပူၤဒါ မၤန့ၢ်အီၣ်ကဲ နၢၤဒုၣ်နၢၤဒါ လၢသုတၢ်မူအတၢ်လဲၤခီဖျိ ထီဘိတဘိယူၢ်ဃီန့ၣ်တက့ၢ်. တၢ်ဘျုး.